ထီၣ်သီအဂ့ၢ်လၢ ဖိခွါလၢတ့ၢ်လၢကျဲ ဒုးအိၣ်ပှၤပှဲၤဒီးတၢ်သးဖှံ စီၤအ့းသူးကိးဂၤလၢန့ၣ်သီဃံလၤ ပှဲၤဒီးယွၤတၢ်ဆိၣ်ဂ့ၤဆိၣ်ဝါ တဂီၤအံၤန့ၣ် ပှၤလၢကဟ့ၣ်ပှၤတၢ်ကစီၣ်မ့ၢ်ဝဲဒၣ် ပသရၣ်ဒိၣ်ပ့ၣ်ချ့, ဒီးအဝဲမ့ၢ်ဝဲဒၣ်ပ ပှၤကညီဘျီထံခွ့ၡၢၣ်ပှၤဟ့ၣ်ကူၣ်တၢ်, ဒ်န့ၣ်အသိးမ့ၢ်စ့ၢ်ကီး ကီၢ်တကူၣ် ကီၢ်ခိၣ်စၢၤတဂၤစ့ၢ်ကီးလီၤ. ခဲအံၤန့ၣ် တၢ်ဆၢကတီၢ်လၢအိၣ်ဒံးပဟ့ၣ်လီၤဆူပူၤလၢာ်ဆ့လီၤ. တၢ်ဘျုးဒိၣ်မးလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်အါ, စံးဘျုးက့ၤစ့ၢ်ကီးပဝဲပှၤကညီဘျီထံခွ့ၡၢၣ်ပခိၣ်ပနၢ်တဖၣ်, ဒီးသုးကျဲၤကတဲာ်ကတီၤဒီးပျဲဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဆဲးန့ၢ်ယၤ ပှၤဟ့ၣ်ကူၣ်တၢ်, တနံၤညါန့ၣ် ပှၤဟ့ၣ်ကူၣ်တၢ်ပျိာ်လံ. ပျိာ်အဃိဒီး အဝဲသ့ၣ်မၤလၤကပီၤထွဲဝဲလၢတၢ်စံၣ်တဲၤတဲလီၤ, ဒီးစံးဘျုးက့ၤခိၣ်နၢ်တဖၣ်ကိးဂၤဒဲး လၢမၤလၤမၤကပီၤပှၤလၢတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးအံၤအဃိန့ၣ်လီၤ. ဒီးတနံၤညါအံၤန့ၣ် ပဝဲပှၤကညီဘျီထံခွ့ၡၢၣ် အတၢ်တိာ်ထူန့ၣ် ထိၣ်ဟူးထိၣ်ဂဲၤ တၢ်သးခုကစီၣ်, သရၣ်ဖးဒိၣ်စီၤပီလူးတဲဝဲဒၣ် မ့ၢ်လၢတၢ်သးခုကစီၣ်အဃိဒီး ပဟဲတုၤလၢသုအိၣ်လီၤ. မ့တမ့ၢ်လၢတၢ်သးခုကစီၣ်န့ၣ် တနံၤညါအံၤ ပဝဲပှၤကညီဘျီထံခွ့ၡၢၣ်န့ၣ် ပတထံၣ်လိာ်သကိးပသးဘၣ်. လၢတၢ်သးခုကစီၣ်တၢ်ဖံးတၢ်မၤအဃိဒီး ပအိၣ်မူ တုၤလၢပှၤကညီဘျီထံခွ့ၡၢၣ် ပှဲၤထီၣ် 102 ဘျီတဘျီဒၣ်လဲာ် ကစၢ်ယွၤအဘျုးကစၢ်တၢ်ဆိၣ်ဂ့ၤန့ၣ် တလၢပူၤကွံာ်ပှၤတုၤခဲကနံၣ်အံၤန့ၣ်လီၤ. ပဖုစၢ်ဒိၣ် ဒေါက်တာ အီနဲၣ်ညိၣ် အိၣ်လၢပမဲာ်ညါ တဘျီအဝဲဟ့ၣ်ပှၤတၢ်သိၣ်လိဒီးတဲပှၤဒ်အံၤ, ဖဲဟီၣ်ခိၣ်အတၢ်ကီတၢ်ခဲအိၣ်ထီၣ်အဆၢကတီၢ်န့ၣ် ပှၤခရံာ်ဖိတဖၣ်ကမၤတၢ်မနုၤလဲၣ်. ဒီးအဝဲဟ့ၣ်က့ၤပှၤတၢ်စံးဆၢ ပှၤခရံာ်ဖိကမၤတၢ်သးခုကစီၣ်န့ၣ်လီၤ. အဃိဒီးတၢ်လၢတၢ်သးခုကစီၣ်အံၤန့ၣ် မ့ၢ်စ့ၢ်ကီး ပဂံၢ်ပဘါတခါ လၢပျဲဟ့ၣ်ပှၤခွဲးယာ်လၢပကမူဒီး ထိၣ်ဟူးထိၣ်ဂဲၤသကိး ကစၢ်တၢ်သးခုကစီၣ်အတၢ်ဖံးတၢ်မၤလီၤ. ဒီးဒ်ပတၢ်ဂံၢ်မိၢ်ပှၢ်တဲပှၤအသိးန့ၣ် တၢ်သးခုကစီၣ်အတၢ်မ့ၢ်တၢ်တီန့ၣ်မတၤလဲၣ်. မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်န့ၣ်လီၤ. အဃိဒီးပမ့ၢ်ဖးကွၢ် လံာ်လူၤကၣ်အဆၢဒိၣ် 2 အဆၢဖိ 10, အဝဲခရံာ်အိၣ်ဖျဲၣ်အဆၢကတီၢ်န့ၣ် ပဝဲတၢ်အိၣ်ဖှိၣ်သရၣ်တဖၣ်န့ၣ် ပဘၣ်ဟ့ၣ်တၢ်ကစီၣ်အါတက့ၢ်ဖဲန့ၣ် လံာ်စီဆှံအဆၢဝဲန့ၣ်, ဒီးမူခိၣ်ကလူးစံးဝဲဒၣ် ကွၢ်ကွၢ်, ယစံးဘၣ်သုလၢတၢ်သးခုကစီၣ်, တၢ်သးခုဖးဒိၣ်အကစီၣ်လီၤ. တၢ်သးခုဖးဒိၣ်အကစီၣ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. အဃိဒီးပကစၢ်သးဘိယ့ၣ်ၡူးခရံာ်လၢအိၣ်ဖျဲၣ်ထီၣ် ဒီးဟ့ၣ်ပှၤတၢ်သးခုကစီၣ်တဂၤအံၤန့ၣ် တုၤမ့ၢ်ပှၤကွၢ်သိတဖၣ် နၢ်ဟူတၢ်ကစီၣ်ဒီးသူၣ်ခုသးခုဝဲဒၣ်စ့ၢ်ကီးလီၤ. အဃိဒီးကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်တၢ်သးခုကစီၣ်အတၢ်မ့ၢ်တၢ်တီလၢပဝဲပာ်စူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်လီၤ. ဒီးကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝံၤဒီး အဒိန့ၣ်အိၣ်မူ 30 ဒီး 33 နံၣ်, 3 နံၣ်အတီၢ်ပူၤန့ၣ် အဝဲမၤတၢ်သးခုကစီၣ်အတၢ်ဖံးတၢ်မၤ, ဒီးမၤတၢ်သးခုကစီၣ်အတၢ်ဖံးတၢ်မၤဒီး ဖဲန့ၣ်ပထံၣ်ဘၣ်က့ၤ ကစၢ်ယ့ၣ်ၡူးခရံာ် ဖဲမၤတၢ်သးခုကစီၣ်အတၢ်ဖံးတၢ်မၤန့ၣ် တၢ်မၤမိၢ်ပှၢ်လၢအဝဲမၤဝဲဒၣ်မ့ၢ် သူၣ်က့သီက့တၢ် စံၣ်တဲၤတဲလီၤတၢ် မၤဘျးက့ၤတၢ်ဆူးတၢ်ဆါလီၤ. မးသဲအဆၢဒိၣ် 9 အဆၢဖိ 35 န့ၣ် ဒီးပာ်ဖျါန့ၢ်ပှၤဒ်န့ၣ်. အဃိန့ၣ်ဒီးကစၢ်ယ့ၣ်ၡူးခရံာ်အတၢ်သးခုကစီၣ် အမိၢ်လံၤမိၢ်ပှၢ်လၢဟဲပာ်တီၢ်တ့ၢ်န့ၢ်ပှၤန့ၣ် တနံၤညါပဝဲ ပှၤခရံာ်ဖိတဖၣ်န့ၣ် ပအိၣ်မူဒီး ကျင့်သုံး ဝဲဒၣ်တၢ်ဝဲန့ၣ်, ဘၣ်မနုၤအဃိလဲၣ်န့ၣ် ဖဲမနၤကပအိၣ်သကိးလၢကီၢ်ဝဲၤလီၢ်န့ၣ် ပဖုစၢ်ဒိၣ် သ့ၣ်အီၣ်ထံတဖၣ်န့ၣ် ပကတိၤသကိးဘၣ်ဃးဒီးတၢ်သးခုကစီၣ်တၢ်ဖံးတၢ်မၤ, တနံၤညါတၢ်သးခုကစီၣ်တၢ်ဖံးတၢ်မၤလၢပမၤအီၤန့ၣ် ဒ်ကစၢ်ယ့ၣ်ၡူးခရံာ်မၤတ့ၢ်အကျဲအသိးန့ၣ် အဝဲတၢ်သးခုကစီၣ်အတၢ်ဖံးတၢ်မၤန့ၣ် ပမ့ၢ်ဘၣ်တဲန့ၣ် တုၤလီၤတီၤလီၤ စ့ၢ်ကီးန့ၣ်လီၤ. ဒီးပမ့ၢ်တဲဒၣ်ထဲတၢ်အုၣ်က့ၤခီၣ်က့ၤအဂ့ၢ်န့ၣ် ပှၤ စိတ်ဝင်စားမှု တနံၤညါန့ၣ် ကၢဝဲ, ဒီးခီဖျိလၢကစၢ်ယ့ၣ်ၡူးခရံာ်မၤတ့ၢ်လံအသိးန့ၣ် ခီဖျိလၢသူၣ်က့သီက့တၢ် ဒီးမၤဘျးက့ၤတၢ်, အဃိဒီးပ missionary တဖၣ်န့ၣ် အဝဲသ့ၣ်ဟဲတုၤလၢကီၢ်ပယီၤန့ၣ် အဝဲသ့ၣ်မၤဝဲဒၣ်တၢ်သးခုကစီၣ် ခီဖျိလၢကယဲၢ် တၢ်ကူၣ်ဘၣ်ကူၣ်သ့အကၠိတဖၣ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်, ဒီးအဝဲသ့ၣ်ဘှီထီၣ်ဝဲဒၣ်တၢ်ဆါဟံၣ်တဖၣ်, ဒီးဒုးကဲထီၣ်တၢ်သးခုကစီၣ်အဂံၢ်ထံးတဖၣ် လၢတၢ်ဂ့ၢ်တဖၣ်အဖီခိၣ်န့ၣ် ဒီးပထံၣ်ဘၣ်စ့ၢ်ကီးန့ၣ်လီၤ. အဃိဒီးပကစၢ်သးဘိယ့ၣ်ၡူးခရံာ်လၢ အိၣ်ဖျဲၣ်ထီၣ်ကဲထီၣ်တၢ်သးခုဖးဒိၣ်အကစီၣ်လၢ ပဝဲပှၤဟီၣ်ခိၣ်ဖိတဖၣ် ဝံၤအဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ် ဒီးအဝဲနီၢ်ကစၢ်ဒၣ်ဝဲ ဒီးလၢထူၣ်စုညါအလိၤ ဒီးအဝဲဘၣ်တုၤတၢ် ဒီးလၢခံဘၣ်တၢ်ခူၣ်လီၤကွံာ်ဝဲဒၣ်, ဒီးမ့ၢ်ဘၣ်တဲန့ၣ် ကစၢ်ယ့ၣ်ၡူးခရံာ် 3 သီန့ၣ် ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. အဃိဒီးကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤဘၣ်န့ၣ်, ယဖးဘၣ်ဒံးဖိတတီၤ, ဒီးလၢပယီၤကျိာ်လၢကွဲးဒၣ်, သခင်ယေရှုခရစ်တော်ဘုရားသည် ရှင်ပြန်ထမြောက်ခြင်းမရှိခဲ့လျှင် တဲဝဲဒၣ်ဒ်အံၤ, ရှင်ပြန်ထမြောက်ခြင်းမရှိခဲ့လျှင် လက်ဝါးကပ်တိုင်သည် အဓိပ္ပာယ်မရှိပါ။ တဆူညါန့ၣ် အခီပညီတအိၣ်ဘၣ်. ဒီးကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤ, ဒီးခီဖျိထူၣ်စုညါလၢအပူၤဖျဲးဒီး ခီဖျိတၢ်ဂဲၤဆၢထၢၣ်သမူထီၣ်က့ၤန့ၣ် ကအုၣ်ကကျၢၤဝဲလီၤ. ရှင်ပြန်ထမြောက်ခြင်းနှင့်ကင်းသော လက်ဝါးကပ်တိုင်သည် ဆွေးမြေ့ဆုံးရှုံးခြင်းသာ ဖြစ်မှာဖြစ်ပါလိမ့်မယ်. ဒီးလၢခံတခါန့ၣ်တဲဝဲဒၣ်, သခင်ယေရှုခရစ်တော်၏ခန္ဓာသည် သင်္ချိုင်းမှာရှိနေခဲ့လျှင် ဝမ်းမြောက်ဖွယ်သတင်းဆိုတာ မရှိပါဘူး တဲဝဲနီၤ. လၢခံတခါန့ၣ်, သခင်ယေရှုခရစ်တော်ဘုရားသည် ရှင်ပြန်ထမြောက်ခြင်းမရှိခဲ့လျှင် ဓမ္မသစ်ကျမ်းသည် ရိုးရာပုံပြင်သာဖြစ်ပြီး ခရစ်ယာန်ဘာသာသည် ဒဏ္ဍာရီသာဖြစ်ပါလိမ့်မည်. ဒီးလၢခံကတၢၢ်တဘီတဲဝဲဒၣ်, သခင်ယေရှုခရစ်တော်ဘုရားသည် ရှင်ပြန်ထမြောက်ခဲ့ခြင်းမရှိခဲ့လျှင် သန်းပေါင်းများစွာသော သေသူရှင်သူ ခရစ်ယာန်များသည် ကြောက်မက်ဖွယ်ရာ လိမ်လည်မှုကြီး၏ လှည့်ဖြားခြင်းကို ခံရသူများ ဖြစ်ပါလိမ့်မည်. အဝဲမ့ၢ်စ့ၢ်ကီး ခီဖျိတၢ်သးခုကစီၣ်အတၢ်မ့ၢ်တၢ်တီန့ၣ် ပကစၢ်သးဘိယ့ၣ်ၡူးခရံာ်လီၤ. အိၣ်ဖျဲၣ်ထီၣ်, ဒီးမူခိၣ်ကလူး, ဒီးဟ့ၣ်ပှၤ ခီဖျိဒ်မ့ၢ်တၢ်သးခုကစီၣ်, ဒီးဝံဒီးကစၢ်ယ့ၣ်ၡူးခရံာ်, ဒီးဂဲၤဆၢထၢၣ်သမူထီၣ်က့ၤ. အဃိဒီး 1 ကရံၣ်သူး အဆၢဒိၣ် 15, အဆၢဖိ 14 တဲဝဲဒၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ပစံၣ်တဲၤတဲလီၤတၢ်သးခုကစီၣ်န့ၣ် မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီန့ၣ်လီၤ. အဝဲန့ၣ် တၢ်သးခုကစီၣ်အတၢ်မ့ၢ်တၢ်တီန့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လၢပဘါအီၤ, ပဘူၣ်ထီၣ်ဘါထီၣ်ဒီးပမၤအတၢ်ဖံးတၢ်မၤန့ၣ် ဝဲတၢ်သးခုကစီၣ်အတၢ်မ့ၢ်တၢ်တီလီၤ. ဒီးပမ့ၢ်ကွၢ်က့ၤပှၤပှၤကညီဘျၢထံခဝ့ၡၢၣ်, ပအိၣ်ဒီးတၢ်သးခုကစီၣ်အတၢ်ဖံးတၢ်မၤတဖၣ်, ပအိၣ်ဒီးအပတီၢ်တဖၣ်လီၤ. အဒိန့ၣ် ပမ့ၢ်ကွၢ်က့ၤန့ၣ် စးထီၣ်လၢ ခးနး 2000 န့ၣ်, ခးနး 2000 န့ၣ် ဖဲန့ၣ်ပထံၣ်ဘၣ်က့ၤ ပှၤပှၤကညီဘျၢထံခဝ့ၡၢၣ် ဖဲန့ၣ်အိၣ်ဒီးအတၢ်တိာ်, ဒီးအိၣ်ဒီးအတၢ်တိာ်အဃိန့ၣ်, ဒီးခးနး 2000 န့ၣ် ပှၤကညီခရံာ်ဖိ ကကဲထီၣ် 50 မျးကယၤ ကကဲထီၣ် 50 မျးကယၤအဃိဒီး ပှၤကညီဘျၢထံခဝ့ၡၢၣ် ဃုာ်ဒီးကီၢ်တဖၣ် ဃုာ်ဒီးတၢ်အိၣ်ဖှိၣ်တဖၣ်န့ၣ် အိၣ်ဒီးခီဖျိလၢတၢ်ဂဲၤပျုၢ်ဂဲၤဆှး လၢတၢ်သးခုကစီၣ်တၢ်ဖံးတၢ်မၤတဖၣ်, ဒီးအနီၣ်ဂံၢ်နီၣ်ဖီ 50 မျးကယၤ ပှဲၤထီၣ်ဂ့ၤတပှဲၤထီၣ်ဂ့ၤ, ဒီးပတပှဲၤထီၣ်ဘၣ် နာ်က့ဒီး ပသ့ၣ်ညါလၢဖဲန့ၣ်အကတီၢ်န့ၣ် စးထီၣ်လၢတၢ်မၢလီၤ တၢ်အိၣ်ဖှိၣ်တဖၣ်န့ၣ် အိၣ်ဒီးတၢ်ဂဲၤပျုၢ်ဂဲၤဆှး ဘၣ်မနုၤအဃိလဲၣ်, အဝဲန့ၣ်ပထံၣ်ဘၣ်က့ၤလၢခီဖျိဒ်မ့ၢ် ခးနး 2000 အတၢ်ထိၣ်ဟူးထိၣ်ဂဲၤပှၤလၢတၢ်သးခုကစီၣ်အတၢ်ဖံးတၢ်မၤ, အဃိဒီးတနံၤညါအံၤန့ၣ် ပဝဲပှၤကညီဘျၢထံခဝ့ၡၢၣ်အတၢ်တိာ်ထူန့ၣ် ထိၣ်ဟူးထိၣ်ဂဲၤတၢ်သးခုကစီၣ်, ဒီးလၢပယီၤကျိာ်ယထုးထီၣ်ဝဲဒၣ် ဧဝံဂေလိအမှုတော်များကို လုပ်ဆောင်ခြင်း, လုပ်ဆောင်ခြင်း, ဘၣ်မနုၤလဲၣ် တၢ်သးခုကစီၣ်န့ၣ် ပဘၣ်ထိၣ်ဟူးထိၣ်ဂဲၤဒၣ် ထီဘိတထံၣ်ဃီလီၤ. အဃိန့ၣ်ဒီး ဒ်ပမ့ၢ်ကွၢ်က့ၤ လၢအပူၤကွံာ် ခးနး 2000 န့ၣ် ပအိၣ်ဒီးမီထိၣ်တၢ်သးဝံၣ် ပှၤကညီလၢခရံာ်အဂီၢ် လၢခးနး 2000, ဒီးအခဲအံၤစ့ၢ်ကီးအိၣ်လၢ 221, 221 စ့ၢ်ကီး ပအိၣ်ဒီးတၢ်တိာ်ကျဲၤတဖၣ်, အိၣ်ဒီးတၢ်သုးတၢ်ကျဲၤတဖၣ်အါမး လၢပဝဲပှၤကညီဘျၢထံခဝ့ၡၢၣ်အတၢ်ဖံးတၢ်မၤအတီၤ, ဒီးအဃိဒီး ဒ်တၢ်တိာ်ကျဲၤအိၣ်အါမးအကျါန့ၣ် တၢ်လၢအထိၣ်ဟူးထိၣ်ဂဲၤ, တၢ်လၢအလုပ်ဆောင်က့ၤပှၤန့ၣ် မ့ၢ်တၢ်သးဝံၣ်, 221 အတၢ်တိာ်ကျဲၤန့ၣ် တနံၤအံၤပဝဲပတၢ်အိၣ်ဖှိၣ်န့ၣ် ပသးဝံၣ်ဒၣ်ဒ်န့ၣ်ဒ်လီၤ. ပထိၣ်ဟူးထိၣ်ဂဲၤလၢတၢ်သးဝံၣ်အဃိန့ၣ် ပမ့ၢ်ကွၢ်က့ၤတၢ်လၢတၢ်သူၣ်ဝံၣ်သးဆၢန့ၣ် မ့ၢ်တၢ်ထိၣ်ဟူးထိၣ်ဂဲၤထီၣ်က့ၤပှၤ အဃိဒီးပမ့ၢ်ကွၢ်က့ၤ ကသုးမုၢ်သံၣ်ဘိတဖၣ် လၢအဝဲသ့ၣ် လၢတၢ်မၤဆူၣ်က့ၤအဝဲသ့ၣ်အသး, တၢ်လၢအလုပ်ဆောင်က့ၤအဝဲသ့ၣ်အသးန့ၣ်မ့ၢ်ဒၣ် တၢ်သးဝံၣ်န့ၣ်လီၤ. တုၤမ့ၢ်တၢ်သးဝံၣ်အယူၢ်သီၣ်ထီၣ်န့ၣ် ဒီးကွဲၤတဖၣ်သီၣ်ထီၣ်, ဘၣ်တၢ်အူထီၣ်အီၤန့ၣ် ပှၤသုးဖိတဖၣ် အသးဆူၣ်ထီၣ် စုတဖၣ် ခီၣ်တဖၣ်န့ၣ် ထွဲထီၣ်ဃုဃု လၢကဒုးတၢ်ယၤတၢ်အဂီၢ်, ဒီးထဲအဝဲသ့ၣ်ဧိၤတမ့ၢ်ဘၣ်, ပှၤလၢအကွၢ်အဝဲသ့ၣ်ဒၣ်လဲာ်န့ၣ် မ့ၢ်အိၣ်စ့ၢ်ကီးဒီးတၢ်သူၣ်ဆူၣ်သးဂဲၤ, တၢ်ဒုးတၢ်ယၤအတီန့ၣ်မ့ၢ်တၢ်လီၤပျံၤလီၤဖုးနာ်သက့န့ၣ်, လၢတၢ်သးဝံၣ်လၢလုပ်ဆောင်က့ၤအဝဲသ့ၣ် ထိၣ်ဟူးထိၣ်ဂဲၤအဝဲသ့ၣ်အဃိဒီး သံသံမုၢ်မုၢ် ကျိသၣ်မျိာ်သၣ်တပျံၤဝဲဘၣ်. တနံၤညါန့ၣ် ပအိၣ်စ့ၢ်ကီးဒီးပဘ့းသလ့ဃ့ၣ် တၢ်ဒ့တၢ်အု အဝဲသ့ၣ်ဒ့ထီၣ်ဝဲဒၣ်, ယကီၢ်ကညီကီၢ်ဘၣ်ဆိၣ်ဂ့ၤအတဘီ, နကနၣ်ဝဲန့ၣ် လုပ်ဆောင်က့ၤနၤမ့ၢ်နီၤ, နသးန့ၣ်ဆှၢက့ၤနၤ လၢပှၤကလုာ်အဂီၢ်. အဃိဒီးတၢ်လၢတၢ်သးဝံၣ်န့ၣ် မ့ၢ်တၢ်လၢ အလီၢ်ဆီၣ်က့ၤပှၤ. အဃိဒီးလၢ 221 စ့ၢ်ကီးန့ၣ်မ့ၢ် တၢ်သးဝံၣ်တယုၢ်အံၤန့ၣ် ပစးထီၣ်သးဝံၣ်ဒၣ်ယံာ်လံ, ဒီးတုၤမ့ၢ်ပသးဝံၣ်ဒီးလၢတၢ်အိၣ်ဖှိၣ်ပူၤ ခွဲးရှဲ တၢ်အိၣ်ဖှိၣ်တဖၣ်အပူၤန့ၣ်မ့ၢ် ဖိသၣ်သးစၢ် တုၤသးပှၢ်တၢ်န့ၣ် ပသးဝံၣ်အီၤလၢပသးဒီဖျၢၣ်န့ၣ်လီၤ. ဒီးပသးဝံၣ်လၢပသးဒီဖျၢၣ်အဃိဒီး တၢ်သးဝံၣ်တယုၢ်ဝဲအံၤန့ၣ် ဒီးထိၣ်ဟူးထိၣ်ဂဲၤပသးဒီး တၢ်သးခုကစီၣ်အပတီၢ်တၢ်ဖံးတၢ်မၤထဲလဲၣ်. အဃိဒီးလၢတၢ်အိၣ်ဖှိၣ်န့ၣ်ယတဲ, ဒီးပသးဝံၣ် 221 တၢ်သးဝံၣ် ပသးဝံၣ်လီၤ အဆၢကတီၢ်ဘၣ် ပစးထီၣ်ပသးဝံၣ်, ဒီးတၢ်အိၣ်ဖှိၣ်ဖိတဖၣ်န့ၣ် ဒီးသူၣ်ဝံၣ်သးဆၢတၢ် 221 တၢ်သးဝံၣ်, ဒီးယသံကွၢ်သုသးဝံၣ်တၢ် 221 ဒီးတၢ်သးဝံၣ် တၢ်ထိၣ်ဟူးထိၣ်ဂဲၤန့ၣ် လၢသုသးပူၤန့ၣ် မၤတၢ်မနုၤလဲၣ်. ပသးပူၤန့ၣ် တမၤတၢ်နီတမံၤလဲၣ်. အိၣ်ဒၣ်တၢ်ဘၣ်သးဝံၣ်ဒီးသးဝံၣ်, တၢ်ဘၣ်ဂဲၤဆၢထၢၣ်ဒီးသးဝံၣ်ဒ်န့ၣ်စ့ၢ်. အဃိဒီးလၢအဝဲသ့ၣ်တၢ်ထိၣ်ဟူးထိၣ်ဂဲၤတအိၣ်. အဃိဒီးဒ်ပမ့ၢ် ခီဖျိလၢတၢ်သးခုကစီၣ်တနံၤညါအံၤန့ၣ် ဘၣ်တၢ်ထိၣ်ဟူးထိၣ်ဂဲၤ ဒီးတၢ်သးခုကစီၣ်အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ကဘၣ်မ့ၢ်တၢ်လၢအတုၤလီၤတီၤလီၤ ဆူပှဲၤအီၣ်ဆံၣ် လၢကခီဖျိပှဲၤတၢ်အိၣ်ဖှိၣ်တဖၣ်အပူၤန့ၣ်မ့ၢ်စ့ၢ်ကီးတၢ်အကါဒိၣ်လီၤ. အဃိဒီးတနံၤညါအံၤန့ၣ် ဒ်လံာ်စီဆှံ အတၢ်တိာ်ထူအိၣ်ဝဲဒၣ် လွံၢ်ဘီ, လွံၢ်ဘီ, ဒီးတၢတမံၤန့ၣ် ဒီးတၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤစၢၤတၢ်သးခုကစီၣ်, ဝဲစီၤပီလူးအတၢ်ကတိၤ, ဒီးပသ့ၣ်ညါလၢစီၤပီလူးတၢ်လၢအမၤသးဒီးအီၤန့ၣ် တမ့ၢ်တၢ်အမုာ်ဘၣ်. ဒီးမဟါကဲ ပမိၢ်သရၣ်မုၣ်သတူၢ်ဖီ အဝဲသိၣ်လိပှၤ စီၤပီလူးအတၢ်လဲၤခီဖျိအတၢ်ကွၢ်ဆၢၣ်မဲာ်န့ၣ် တၢ်အဂ့ၤလၢအဂီၢ်တအိၣ်နီတမံၤဘၣ်. အဒိန့ၣ် ပှၤလၢအကလုာ်ကွဲးလဲၢ်ဝ့ၢ်, ပှၤလၢအကလုာ်ကွဲးတၢ်တဂၤန့ၣ် ထီဘိဘၣ်ကၠီၣ်အသး, ဒီးဘၣ်ခိၣ်ပၢၢ်ပာ်အသး, ဖဲန့ၣ်မးအဝဲလုာ်ကွဲးဒၣ်ကန့ၢ် လုာ်ကွဲးဒၣ်ကနဲ. ဒ်သိးစ့ၢ်ကီးစီၤပီလူးစ့ၢ်ကီးန့ၣ်ဒ်န့ၣ်လီၤ. လၢတၢ်အိၣ်မူတၢ်ကွၢ်ဆၢၣ်မဲာ်တဖၣ်အပူၤန့ၣ် ဘၣ်လဲၤခီဖျိတၢ်ကီတၢ်ခဲအါမး အဃိဒီးစီၤပီလူး လၢတၢ်ကွၢ်ဆၢၣ်မဲာ်တဖၣ်အပူၤန့ၣ် အဝဲအသးတဆံးလီၤစှၤလီၤဘၣ် တဲဝဲဒၣ် ခီဖျိလၢ တၢ်မၤအသးလၢယၤအံၤ ကဲထီၣ်ကဒါက့ၤလံ တၢ်မၤစၢၤတၢ်သးခုကစီၣ်, အဝဲန့ၣ်မ့ၢ်စ့ၢ်ကီး တၢ်လၢအထိၣ်ဟူးထိၣ်ဂဲၤထီၣ်က့ၤစီၤပီလူးအတၢ်အိၣ်မူန့ၣ် မ့ၢ်ဒၣ်ခီဖျိလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်တဖၣ်လီၤ. အဃိဒီးတၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်အတၢ်ဖံးတၢ်မၤန့ၣ် ဒီးမ့ၢ်စ့ၢ်ကီးတၢ်ကွၢ်ဆၢၣ်မဲာ်ကအိၣ်လီၤ. နာ်က့ဒီးတၢ်ကွၢ်ဆၢၣ်မဲာ်တဖၣ်အံၤန့ၣ် အဝဲဒုးကဲထီၣ်က့ၤပှၤဂံၢ်ဘါတခါ လၢပကမၤတၢ်သးခုကစီၣ်တၢ်ဖံးတၢ်မၤဒ်စီၤပီလူးတဲအဃိဒီး လံာ်မၤတၢ်အဆၢဒိၣ် 20 အဆၢဖိ 24, စီၤပီလူး ခီဖျိလၢကယဲၢ်ခီဖျိတၢ်မၤအသးဒီးအီၤတဖၣ်အံၤန့ၣ် မ့ၢ်တၢ်မၤစၢၤတၢ်သးခုကစီၣ်အဃိဒီးအဝဲတဲဝဲဒၣ်, ယကမၤဝံၤယတၢ်ဃ့ၢ်အိၣ်ဒီးတၢ်သးခု, တၢ်အခ့အပှၤအတၢ်မၤ လၢယဒိးန့ၢ်လၢကစၢ်ယ့ၣ်ၡူးခရံာ်, ယကအုၣ်ယသးလီၤတံၢ်လီၤဆဲး. စီၤပီလူးမၤတၢ်သးခုကစီၣ်တမ့ၢ်စ့ၢ်ကီးမၤဝဲ သမန်ကန်ဆန်ကန် ဘၣ်. မၤဝဲ ထမင်းစားကောင်းရုံ ဘၣ်. အဝဲမၤတၢ်လီၤတံၢ်လီၤဆဲး, တၢ်အိၣ်မူတၢ်ကွၢ်ဆၢၣ်မဲာ် မ့ၢ်အိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်, စီၤပီလူးနီၢ်ကစၢ်ဒၣ်ဝဲန့ၣ် တဲဝဲဒၣ် ယကမၤဝံၤယတၢ်ဃ့ၢ် အိၣ်ဒီးတၢ်သးခု, အတၢ်ဃ့ၢ်န့ၣ်မနုၤလဲၣ်, မ့ၢ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဒီးခံကရံၣ်သူးအဆၢဒိၣ် 9 အဆၢဖိ 6 အံၤန့ၣ်, ပှၤလၢအဖှံတၢ်စှၤန့ၣ် ကကူးတၢ်စှၤ, ပှၤလၢအဖှံတၢ်အါန့ၣ် ကကူးတၢ်အါလီၤ. တၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်တၢ်ဖံးတၢ်မၤန့ၣ် အိၣ်လၢတၢ်လီၢ်သကုၤဆးဒးလီၤ. တၢ်လီၢ်သကုၤဆးဒးအဃိဒီး ပမ့ၢ်ကွၢ်က့ၤ တၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်တၢ်ဖံးတၢ်မၤန့ၣ် လၢကစၢၢ်ခိၣ် လၢပၢၤခိၣ်ပၢၤလး လၢထံကျိထံကွာ်ပီၣ်လဲၣ်ပီၣ်တီၤ တၢ်သးခုကစီၣ်န့ၣ် ပဘၣ်ထိၣ်ဟူးထိၣ်ဂဲၤလီၤ. ဒီးပဘၣ်မၤတၢ်လီၤ. အဃိဒီး စီၤပီလူးတဲဒၣ် ပှၤလၢအဖှံတၢ်စှၤကကူးတၢ်စှၤ, ပှၤလၢအဖှံတၢ်အါကကူးတၢ်အါစ့ၢ်ကီးန့ၣ်လီၤ. အဃိဒီးတၢ်သးခုကစီၣ်လၢပထိၣ်ဟူးထိၣ်ဂဲၤန့ၣ်မ့ၢ် ဒီးလၢပဆံးဆံးခါန့ၣ် ပ Sunday School သရၣ်မုၣ်သိၣ်လိပှၤ စိုက်သည်အတိုင်း ရိတ်ရလိမ့်မယ်. တောင်ပေါ်မှာဖြစ်စေ၊ ချိုင့်ထဲမှာဖြစ်စေ စိုက်သည်အတိုင်း ရိတ်ရလိမ့်မယ်. အဃိဒီးနဖှံတၢ်လၢကစၢၢ်ခိၣ်, နဖှံတၢ်လၢပီၣ်လဲၣ်ပီၣ်တီၤတြီခိၣ်တြီလး, ဒ်လဲၣ်ဒ်လဲၣ်ဂ့ၤ ဒ်နဖှံတၢ်အသိးန့ၣ် နကကူးဘၣ်က့ၤန့ၣ်လီၤ. တမ့ၢ်လၢတၢ်ဖံးတၢ်မၤသးသးယၤယၤမး ပကကူးဘၣ်က့ၤသးသးယၤယၤဒ်န့ၣ်ဘၣ်. ဒ်န့ၣ်မ့ၢ်ပှၤမၤတၢ်သးခုကစီၣ် ပှၤစူၢ်က့ၤနာ်က့ၤကစၢ်ခရံာ်အသိးန့ၣ်, တၢ်သးခုကစီၣ်အတၢ်ဖံးတၢ်မၤလၢပမၤန့ၣ် ဒ်စီၤပီလူးတဲဝဲအသိး, အဝဲမၤဝဲတုၤလီၤတီၤလီၤ တမ့ၢ်စ့ၢ်ကီး အဝဲမၤဝဲခီဖျိလၢ ထမင်းစားကောင်းရုံ မး, မၤဝဲလီၤတံၢ်လီၤဆဲး. အဃိဒီးတဲဝဲဒၣ် ပှၤလၢအဖှံတၢ်စှၤန့ၣ် ကကူးတၢ်စှၤ, ပှၤလၢအဖှံတၢ်အါန့ၣ် ကူးတၢ်အါ. အဃိဒီး တၢကရံၣ်သူး 15 အဆၢဖိ 10 န့ၣ်, ဘၣ်ဆၣ်ဒီးလၢယွၤအဘျုးအဖှိၣ်အဃိဒီး ယမ့ၢ်တၢ်လၢယမ့ၢ်အံၤဒီး, အဘျုးအဖှိၣ်တဘၣ်ဘၣ်ယၤကလီကလီဘၣ်. မ့ၢ်ယမၤတၢ်အါန့ၢ်အဝဲသ့ၣ်ခဲလၢာ်. စီၤပီလူးတဲဝဲဒၣ်, ယမၤတၢ်အါန့ၢ်အဝဲသ့ၣ်ခဲလၢာ်. စီၤပီလူးဒိးန့ၢ်ဘၣ်တၢ်ဆိၣ်ဂ့ၤတၢ်ဘျုး, နမ့ၢ်မၤတၢ်အါန့ၣ် နကဒိးန့ၢ်တၢ်ဆိၣ်ဂ့ၤအါ, နဖှံတၢ်အါန့ၣ် နကကူးတၢ်က့ၤ, နကကူးဘၣ်က့ၤတၢ်အါန့ၣ်လီၤ. အဃိဒီး ပမ့ၢ်ကွၢ်က့ၤ ပထံလီၢ်ကီၢ်ပူၤဝဲန့ၣ် ခီဖျိထံဂုၤကီၢ်ဂၤတဖၣ် ဟဲနုာ်လီၤဆူပထံပကီၢ်, ဟဲနုာ်လီၤဆူပထံပကီၢ်အံၤန့ၣ် ယဖးဘၣ်လံာ်ဖိတဘ့ၣ်တဲဒ်အံၤ, ထံဂုၤကီၢ်ဂၤဟဲနုာ်လီၤဆူပထံပကီၢ်န့ၣ် တၢ်တမံၤန့ၣ် ဟဲတုၤဟဲနုာ်လီၤဝဲဒၣ်ထံဂ့ၢ်ကီၢ်ဂ့ၢ် နိုင်ငံရေး, ဒီးအဝဲသ့ၣ် နဲၣ်ဆဲး ဒီးကမၤဒ်အံၤဒ်နုၤလၢထံဂ့ၢ်ကီၢ်ဂ့ၢ်, ဒီးခံမံၤတမံၤန့ၣ် အဝဲသ့ၣ်ဟဲနုာ်ဝဲဒၣ်လၢ မုၢ်ကျိၤဝဲၤကွာ် စီးပွားရေး, ဒီးလၢခံတခါန့ၣ် ဟဲနုာ်လီၤဝဲလၢသူၣ်ဂ့ၢ်သးကျိၤတၢ်သးခုကစီၣ်, အဝဲန့ၣ်ပထံၣ်ဘၣ်က့ၤစ့ၢ်ကီးဒ်န့ၣ်လီၤ. အဃိဒီး ပမ့ၢ်ကွၢ်က့ၤပသရၣ်ဒိၣ်ယူဒၤသၣ် အဝဲဟဲတုၤလၢကီၢ်ပယီၤန့ၣ် 1813 နံၣ် လါ July 13 သီ, ဒီးအဝဲဟဲနုာ်လီၤဆူထံလီၢ်ကီၢ်ပူၤလၢတၢ်သးခုကစီၣ်အတၢ်ဖံးတၢ်မၤလီၤ. ဒီးဖဲန့ၣ်အကတီၢ်န့ၣ် ပနၢ်ပၢၢ်လၢ ပတဲလၢထးအသိးလီၤ. ပှၤတနီၤန့ၣ် စီးပွားရေးအရ ကဟဲနုာ်လီၤ, တနီၤစ့ၢ်ကီးကဟဲနုာ်လၢထံဂ့ၢ်ကီၢ်ဂ့ၢ်တဖၣ်ကအိၣ်, ဒီးဒ်န့ၣ်အသိးန့ၣ် မ်ပသရၣ်ယူဒၤသၣ်ဒုးန့ၣ် ဟဲဒၣ်ဆှံဆှံလၢတၢ်သးခုကစီၣ်အတၢ်ဖံးတၢ်မၤလီၤ. အဃိဒီးဖဲသရၣ်ယူဒၤသၣ်ဟဲနုာ်လီၤလၢပထံကီၢ်ဝံၤဒီး ဖုသရၣ် ဖုသၣ်ဘျုး အဝဲဒိးစၢၤဒိးဘျဲထံ 1828 လါမ့ၤ 16 သီ, အဃိဒီးသရၣ်ယူဒၤသၣ်ဒဲး ခီဖျိဖုသၣ်ဘျုး ဒိးန့ၢ်တၢ်အုၣ်က့ၤခီၣ်က့ၤ ဒိးစၢၤဒိးဘျဲန့ၣ်ကွၢ် 15 နံၣ်, လၢ 15 နံၣ်အတီၢ်ပူၤန့ၣ် ပထံၣ်ဘၣ်က့ၤလၢ ခီဖျိပဖုသၣ်ဘျုးအနီၢ်ကစၢ်ဒၣ်ဝဲ, ဒီးပထံၣ်ဘၣ်က့ၤလၢအဝဲနီၢ်ကစၢ်ဒၣ်ဝဲန့ၣ် အိၣ်ဒီးတၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်, ဒီးဖဲအဝဲဒိးန့ၢ်တၢ်သးခုကစီၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလံန့ၣ်, ဖုသၣ်ဘျုးမ့ၢ်အိၣ်ဒၣ်ဒ်န့ၣ်န့ၣ် တၢ်သးခုကစီၣ်န့ၣ်အိၣ်ထီၣ်တသ့ဘၣ်. ခီဖျိပသ့ၣ်ညါလၢပထံပကီၢ်တၢ်သးခုကစီၣ်အတၢ်ထိၣ်ဟူးထိၣ်ဂဲၤန့ၣ် ခီဖျိလၢပဖုသၣ်ဘျုးလၢအတၢ်ဟ့ၣ်လီၤသး အဃိဒီးပမ့ၢ်ကွၢ်က့ၤန့ၣ် သရၣ်ယူဒၤသၣ်ဒဲး ပဝဲကညီတကလုာ်တၢ်သးခုကစီၣ်န့ၣ် အဆၢယံၤဖးဒိၣ်ညါလီၤ. ဒီးဘၣ်မနုၤလဲၣ် ဖဲန့ၣ်သရၣ်ယူဒၤသၣ်ဟဲတုၤန့ၣ် ပထံပကီၢ်န့ၣ် အိၣ်ဒီး တမ့ၢ်တၢ်ခွဲးတၢ်ယာ်လၢအဂီၢ်ဘၣ်. ဘၣ်တၢ်ဆီၣ်ဘံၣ်ဆီၣ်ဘဲ တပျဲဟ့ၣ်သရၣ်ယူဒၤသၣ်လၢတၢ်သးခုကစီၣ်အဂီၢ်ဘၣ်. ဒီးပသ့ၣ်ညါလၢသရၣ်ယူဒၤသၣ်နီၢ်ကစၢ်ဒၣ်ဝဲ ဒီးဘၣ်တၢ်ဆီၣ်ဘံၣ်ဆီၣ်ဘဲလၢကျဲအါမံၤနာ်သက့န့ၣ် တၢ်သးခုကစီၣ်ထိၣ်ဟူးထိၣ်ဂဲၤ သရၣ်ယူဒၤသၣ်ဒီး ခီဖျိလၢဖုသၣ်ဘျုး အဝဲစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဖဲမ့ၢ်ပတဲအသိးန့ၣ် သရၣ်ယူဒၤသၣ်ဟဲတုၤဝံၤ 15 နံၣ်န့ၣ် အဝဲဒိးစၢၤဒိးဘျဲထံ မၤန့ၢ်တၢ်သးခုကစီၣ်, ဒီးအဝဲန့ၣ်မၤတၢ်သးခုကစီၣ်ဝံၤဒီး ဘၣ်တၢ်ထိၣ်ဟူးထိၣ်ဂဲၤလၢတၢ်သးခုကစီၣ်အတၢ်ဖံးတၢ်မၤ, ဒီးအဝဲတအိၣ်ကလီဝဲန့ၣ်ဘၣ်. ခီဖျိလၢဖုသၣ်ဘျုး ဘၣ်တၢ်ထိၣ်ဟူးထိၣ်ဂဲၤလၢတၢ်သးခုကစီၣ်အဃိန့ၣ် ပပှၤကလုာ်တဘျီန့ၣ် ဘၣ်တၢ်တဲပှၤ ကရင်ရိုင်း ချင်းရိုင်း, ပပှၤကလုာ်န့ၣ် ဘၣ်အိၣ်လၢမံခိၣ်သိၣ်လး မ့ၢ်ထံၣ်ပှၤဒီးပျံၤတၢ်ဖုးတၢ်ဒ်န့ၣ်စ့ၢ်, ဒီးအဝဲသ့ၣ်ဖဲန့ၣ်အကတီၢ်န့ၣ် တုၤမ့ၢ်အဝဲသ့ၣ်ဒိးန့ၢ်တၢ်သးခုကစီၣ်လၢဖုသၣ်ဘျုးဒီး တၢ်သးခုကစီၣ်ဘၣ်တၢ်ထိၣ်ဟူးထိၣ်ဂဲၤန့ၣ် ပပှၤကညီအတၢ်စံၣ်စိၤတဲစိၤန့ၣ် ဟဲက့ၤဖျါထီၣ်ဝဲဒၣ်. တုၤဒၣ်လဲာ်ပဝဲပှၤကညီအတၢ်စံၣ်စိၤတဲစိၤန့ၣ် ကဟါမၢ်ကွံာ်လၢဟီၣ်ခိၣ်အဖံးဘၣ်ခိၣ်လီၤန့ၣ် ပတဲသ့. နာ်က့ဒီးလၢတၢ်သးခုကစီၣ်ဘၣ်တၢ်ထိၣ်ဟူးထိၣ်ဂဲၤအဃိဒီး လၢဖုသၣ်ဘျုးအဃိန့ၣ် ကညီတၢ်စံၣ်စိၤတဲစိၤန့ၣ် ဟဲက့ၤဖျါထီၣ်ဝံၤဒီး ကညီအလံာ်လၢအလီၤမၢ်တဖၣ်န့ၣ် ဟဲက့ၤအိၣ်ဖျါထီၣ်က့ၤ, လံာ်လီၤမၢ်ဟဲက့ၤပၢၢ်ထီၣ်က့ၤ, ဒီးသၢခါတခါန့ၣ် ကညီကလုာ် ခရံာ်ဖိတၢ်ဘူၣ်တၢ်ဘါတဖၣ်န့ၣ် ဂုၤထီၣ်ပသီထီၣ်, တပျံၤတၢ်ဖုးတၢ်လၢၤဘၣ် ခီဖျိတၢ်သးခုကစီၣ်ထိၣ်ဟူးထိၣ်ဂဲၤ. လွံၢ်န့ၣ် တၢ်အိၣ်ဖှိၣ်တဖၣ်န့ၣ် သူၣ်လီၤအါထီၣ်ဝဲဒၣ်တဖုဘၣ်တဖုစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်သးခုကစီၣ်အတၢ်ထိၣ်ဟူးထိၣ်ဂဲၤန့ၣ် တုၤလၢတနံၤညါအံၤဒၣ်လဲာ် စးထီၣ်လၢဖုသၣ်ဘျုးတူၢ်လိာ်ကစၢ်ယ့ၣ်ၡူးခရံာ်တၢ်သးခုကစီၣ်ဝံၤန့ၣ် တနံၤညါအံၤတၢ်သးခုကစီၣ်လၢဘၣ်တၢ်ထိၣ်ဟူးထိၣ်ဂဲၤန့ၣ် ဒီးတအိၣ်လီၤတဲာ်တုၤနီတဘျီဘၣ်. အိၣ်ဝဲဒၣ်ထီဘိတထံၣ်ဃီ, ခဲအံၤန့ၣ် ပအိၣ်ဒီးခီဖျိတၢ်သးခုကစီၣ်လၢဘၣ်တၢ်ထိၣ်ဟူးထိၣ်ဂဲၤလၢ ပပှၤကလုာ်အဂီၢ်တဖၣ်, ဒီးကလုာ်ဂၤတဖၣ်, ဒီးဆူထံဂုၤကီၢ်ဂၤတဖၣ်, တနံၤညါအံၤန့ၣ် အဝဲတၢ်သးခုကစီၣ်အတၢ်ထိၣ်ဟူးထိၣ်ဂဲၤ စ့ၢ်ကီးန့ၣ်လီၤန့ၣ် အဖဲန့ၣ်ပထံၣ်ဘၣ် ပကလဲၤဘၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤစ့ၢ်ကီး ဒီးတနံၤညါအံၤန့ၣ် ပဝဲထံလီၢ်ကီၢ်ပူၤပအိၣ်ဒီး ခီဖျိဒ်မ့ၢ် ပတဲလၢထးအသိးလီၤ စးထီၣ်လၢ 1900 စိၤဒီးတုၤလၢစိၤဆၢကတီၢ်ခဲအံၤန့ၣ် ပဝဲကညီတကလုာ် အတၢ်အိၣ်မူတၢ်ဒိၣ်ဒိၣ်မုၢ်မုၢ်, တၢ်ဒိၣ်ဒိၣ်မုၢ်မုၢ် ခီဖျိလၢမုၢ်ကျိၤဝဲၤကွာ် ဘၣ်ဃးလၢစီးပွားရေးန့ၣ် တအိၣ်ထဲန့ၣ်ကဲၣ်ဆိးဘၣ်. ဘၣ်မနုၤလဲၣ် မ့ၢ်လၢဘၣ်တၢ်ဆီၣ်ဘံၣ်ဆီၣ်ဘၢပှၤအဃိလီၤ. မ့ၢ်ကွၢ်က့ၤစ့ၢ်ကီးလၢထံဂ့ၢ်ကီၢ်ဂ့ၢ်စ့ၢ်ကီး ပပှၤကလုာ် တနံၤညါအံၤန့ၣ် တၢ်အိၣ်ဖျါဖျိဖျိဖျါဖျါတသ့လၢၤဘၣ်. ဘၣ်လၢဘၣ်တၢ်ဆီၣ်ဘံၣ်ဆီၣ်ဘၢပှၤ နာ်က့န့ၣ် တၢ်သးခုကစီၣ်ဒုန့ၣ် ပထံၣ်ဘၣ်က့ၤလၢ ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤ အါလံၤလံၤ, တၢ်သးခုကစီၣ်န့ၣ် ဖျိထီၣ်လံလီၤ. အဝဲမ့ၢ်တၢ်သးခုကစီၣ်အစိကမီၤ. အဃိဒီးပမ့ၢ်ဘၣ်တဲန့ၣ် ဘၣ်ဃးလၢပပှၤကလုာ်မုၢ်ကျိၤဝဲၤကွာ်ဂၤ, မ့မ့ၢ်ထံဂုၤကီၢ်ဂၤ, မ့ၢ်တအိၣ်ဖျိအိၣ်ဖျါနာ်သက့န့ၣ် ပပှၤကလုာ်လၢတၢ်သးခုကစီၣ်န့ၣ် မ့ၢ်တဲလၢပယီၤကလုာ် တစ်ဖက်ကမ်းခတ်, တစ်ဖက်ကမ်းခတ်, တၢ်လၢ တစ်ဖက်ကမ်းခတ် န့ၣ် အခီပညီန့ၣ် ပညာတစ်ရပ်တွင် အပြီးတိုင်တတ်ကျွမ်းသည် အခီပညီထုးလီၤဒ်လဲၣ်. ခီဖျိပှၤကလုာ်န့ၣ် လၢတၢ်သးခုကစီၣ်အတၢ်ဖံးတၢ်မၤန့ၣ် အိၣ်ဒီးတၢ်ဂုၤထီၣ်ပသီဒီးတၢ်ထိၣ်ဟူးထိၣ်ဂဲၤ လၢတၢ်သးခုကစီၣ်အသးန့ၣ် အိၣ်လၢပပူၤအဃိန့ၣ် တၢ်သးခုကစီၣ်အချံန့ၣ် တဟးဂီၤကွံာ်ဘၣ်မး. အဃိဒီး စီၤပီလူးတဲဝဲအသိးန့ၣ် တၢ်သးခုကစီၣ်တဘၣ်တၢ်စၢဃာ်အီၤဘၣ်. ခီဖျိထံဂုၤကီၢ်ဂၤ တၢ်စၢဃာ်ကအိၣ်, မုၢ်ကျိၤဝဲၤကွာ်တၢ်စၢဃာ်ကအိၣ်, နာ်သက့လၢတၢ်သးခုကစီၣ်အပူၤန့ၣ် စီၤပီလူးဒၣ် တၢ်စၢဃာ်အီၤတၢ်သးခုကစီၣ်န့ၣ် တသ့ဘၣ်, တန့ၢ်ဘၣ်. အဝဲလၢယွၤအစိကမီၤ ကစၢ်ယ့ၣ်ၡူးခရံာ်အစိကမီၤလီၤ. အဃိဒီးပထံၣ်ဘၣ်က့ၤဖဲကစၢ်ယ့ၣ်ၡူးခရံာ် ဂဲၤဆၢထၢၣ်က့ၤလၢတၢ်သံဝံၤဒီး ဒုးနဲၣ်အသးလၢအပျဲၢ်အဘီၣ်, ဒီးပှဲၤထီၣ်သၢစုတစု, ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်သံကွၢ်စံးဘၣ်ဝဲဒၣ်စီၤပ့းတရူး, နအဲၣ်ယၤ. ဒီးမ့ၢ်အတဲန့ၣ် တုၤလၢထီၣ်ဘးသၢဘျီညါ, ဖဲန့ၣ်စီၤပ့းတရူးအသးကဒ့ဒီဝဲဒၣ် ဘၣ်မနုၤအဃိကစၢ်ခရံာ်သံကွၢ်ယၤထဲန့ၣ်ညါလဲၣ်. သံကွၢ်ဒီးပစံးပဆိကမိၣ်လီၤ. ဘၣ်မနုၤကစၢ်ယ့ၣ်ၡူးခရံာ် ဘၣ်သံကွၢ်စီၤပ့းတရူး ထဲန့ၣ်ညါလဲၣ်. ဒီးလၢခံတၢ်ဆိကမိၣ် ဒ်ယွၤသးစီဆှံသိၣ်လိယၤအသိး, ခီဖျိလၢဒ်အမ့ၢ်ပမ့ၢ်ကွၢ်က့ၤန့ၣ် စီၤပ့းတရူး တဘျီန့ၣ် ပှၤလၢထိၣ်ဟူးထိၣ်ဂဲၤ အသးကစၢ်ဧၢ, နမ့ၢ်ဘၣ်, နမ့ၢ်သံန့ၣ် ယကသံ, နမ့ၢ်ဘၣ်မနုၤ ယကဘၣ်မနုၤန့ၣ် အဝဲအသးတဖျၢၣ်န့ၣ် ထိၣ်ဟူးထိၣ်ဂဲၤအီၤလၢကစၢ်ခရံာ်အစိၤ, ဒီးတုၤမ့ၢ်ခီဖျိကစၢ်ယ့ၣ်ၡူးခရံာ်သံဝံၤလံန့ၣ် တၢ်သးခုကစီၣ်တဖၣ်န့ၣ် လၢစီၤပ့းတရူးဒီးတၢ်မၢဖိတဖၣ်န့ၣ် လီၤဒၣ်ကွံာ်ဝဲဒၣ်. အဃိဒီးဖဲန့ၣ်ကစၢ်ယ့ၣ်ၡူးခရံာ် ထိၣ်ဟူးထိၣ်ဂဲၤဝဲဒၣ် စီၤပ့းတရူးအသး တဘျီန့ၣ် နတဲလၢနအဲၣ်ယၤ, နတဲလၢနစူၢ်က့ၤနာ်က့ၤယၤ, ဒီးနတဲလၢဖဲယသံဒီးယကသံ ဒ်န့ၣ်စ့ၢ်, ဒီးအခဲအံၤန့ၣ် လၢကစၢ်ယ့ၣ်ၡူးခရံာ် ဒီးဘၣ်တၢ်ဖီၣ်အီၤ ဘၣ်တၢ်မၤသံအီၤစ့ၢ် တၢ်မၢဖိတဖၣ်ဘှ့ၣ်ပြံ ဟါမၢ်ကွံာ်ခဲလၢာ်, ဒီးတုၤမ့ၢ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝံၤလံန့ၣ် လဲၤဆူစီၤပ့းတရူးအိၣ် သံကွၢ်နအဲၣ်ယၤ, နအဲၣ်ယၤသၢစု, ဘၣ်မနုၤအဃိလဲၣ်. စီၤပ့းတရူးအတၢ်စူၢ်တၢ်နာ်ဒီးစီၤပ့းတရူးအတၢ်သးခုကစီၣ်အသးန့ၣ် အသူအခံတလီၤဒၣ်တဂ့ၤအဂီၢ်လီၤ. တၢ်လၢပအဲၣ်ဒိးတဲန့ၣ် တၢ်လၢတၢ်သးခုကစီၣ်န့ၣ် မ့ၢ်ပသွံၣ်ပထံလီၤ. ပဝဲပှၤကညီတကလုာ် တၢ်သးခုကစီၣ်န့ၣ် မ့ၢ်ပသွံၣ်ပထံ, ဧဝံဂေလိသည် ကျွန်တော်တို့ရဲ့ အသွေးအသား ဖြစ်တယ်. တၢ်သးခုကစီၣ်မ့ၢ်ပသွံၣ်ပထံလီၤ. အဃိဒီးပသ့ၣ်ညါလၢခီဖျိ သွံၣ်ထံလၢအအိၣ်လၢစီၤပ့းတရူးအပူၤလၢတၢ်သးခုကစီၣ်န့ၣ် ခီဖျိလၢအခံသူတလီၤဒၣ်ဒီးဟါမၢ်တဂ့ၤန့ၣ် ကစၢ်ယ့ၣ်ၡူးခရံာ်ထိၣ်ဟူးထိၣ်ဂဲၤစီၤပ့းတရူးသၢစုန့ၣ်လီၤ. တနံၤညါအံၤစ့ၢ်ကီး ပဝဲပှၤကညီဘျၢထံခဝ့ၡၢၣ် ထိၣ်ဟူးထိၣ်ဂဲၤပှၤ, ဘၣ်မနုၤလဲၣ် ပအိၣ်လၢခ့ခါဆၢကတီၢ်န့ၣ် တၢ်သးခုကစီၣ်အသး တၢ်သးခုကစီၣ်အသွံၣ်အထံတဖၣ်န့ၣ် လီၤဒၣ်ကွံာ်သ့လီၤ. လီၤဒၣ်ကွံာ်သ့. ဒ်န့ၣ်အသိးန့ၣ် တၢ်သးခုကစီၣ် လၢအမ့ၢ်ပသွံၣ်ပထံန့ၣ် ကဲထီၣ်တၢ်စူၢ်တၢ်ပျၢ်လၢပပူၤသ့လီၤ. ဘၣ်မနုၤလဲၣ် ပသွံၣ်ပထံမ့ၢ်လီၤဒၣ်ကွံာ်န့ၣ် ကဲထီၣ်က့ၤတၢ်စူၢ်တၢ်ပျၢ်လီၤ. သွေးစိတ် လေစိတ် ရေစိတ် အစိတ်တဖၣ်ကဲလီၤဒ်န့ၣ်. အဃိဒီးကစၢ်ယ့ၣ်ၡူးခရံာ်ထိၣ်ဟူးထိၣ်ဂဲၤစီၤပ့းတရူးန့ၣ် မ့ၢ်လၢတၢ်သးခုကစီၣ်အသး ဒ်သိးကအိၣ်ဝဲဒၣ်ထီဘိ ဒ်သိးအခံသူတလီၤဒၣ်ကွံာ်တဂ့ၤအဂီၢ်န့ၣ် ကစၢ်ယ့ၣ်ၡူးခရံာ်ထိၣ်ဟူးထိၣ်ဂဲၤ. ဒီးဖဲပထံၣ်ဘၣ်စ့ၢ်ကီး တၢ်သးခုကစီၣ်လၢအမ့ၢ်ပသွံၣ်ပထံန့ၣ် ကဲထီၣ်က့ၤတၢ်စူၢ်တၢ်ပျၢ်သ့ဝဲဒၣ်လီၤ. တုၤမ့ၢ်တၢ်စူၢ်တၢ်ပျၢ် ဒီးမ့ၢ်နုာ်လီၤလၢပပူၤ ပသွံၣ်ပထံမ့ၢ်ကဲထီၣ်က့ၤတၢ်စူၢ်တၢ်ပျၢ်န့ၣ် တၢ်သးခုကစီၣ်အသွံၣ်အထံန့ၣ် ကကဲထီၣ်က့ၤတၢ်စူၢ်တၢ်ပျၢ်အထံလီၤ. အဝဲပဘၣ်ပာ်သူၣ် အဃိဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲဒိးစိာ်ဒိးဘျၢထံဝံၤအဆၢကတီၢ်န့ၣ် ဒီးအဝဲဘၣ်တၢ်ဆှၢဆူ ခီဖျိပှၢ်မုၢ်ကနၢ ဒုၣ်တၢ်အီၣ် အနံၤ 40 အနါ 40 ဒီးဖဲန့ၣ်န့ၣ် မုၣ်ကီၤလံၢ်ဟဲဝဲ လ့ပစီအီၤတၢ်ဂ့ၢ်သၢမံၤလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ် မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. တၢ်လၢယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်လီၤ. ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်တဒုးနုာ်လီၤ မုၣ်ကီၤလံၢ်အသွံၣ်အထံ မုၣ်ကီၤလံၢ်အစူၢ်အပျၢ်ဆူအတၢ်အိၣ်မူပူၤတဂ့ၤလီၤ. ကစၢ်ယ့ၣ်ၡူးခရံာ်နီၢ်ဟးထီၣ်. အဃိဒီးတနံၤညါအံၤ ပဝဲပှၤခရံာ်ဖိတဖၣ် ပဝဲသူၣ်ဂ့ၢ်သးကျိၤခိၣ်နၢ်တဖၣ်ကိးဂၤဒဲး ပကဘၣ်ပာ်သူၣ်ပာ်သး ကဲတၢ်စူၢ်တၢ်ပျၢ်တဖၣ်န့ၣ် ဟဲနုာ်လီၤတၢ်အါမးလီၤ. လၢသူၣ်ဂ့ၢ်သးကျိၤခိၣ်နၢ်တဖၣ်ဒၣ်လဲာ် တူၢ်လိာ်ဝဲဒၣ်တၢ်စူၢ်တၢ်ပျၢ်တဖၣ်အဃိဒီး တၢ်သးခုကစီၣ်အသွံၣ်အထံန့ၣ် ဟးဂီၤကွံာ်ဝဲဒၣ် ကဲထီၣ်က့ၤတၢ်စူၢ်တၢ်ပျၢ်သ့လီၤ. တနံၤညါအံၤ ဒ်သိးပဝဲပှၤကညီဘျၢထံခဝ့ၡၢၣ် ဖိလံၤတဖၣ်ခဲလၢာ် ဒ်သိးတၢ်သးခုကစီၣ်အသွံၣ်အထံန့ၣ် အသုတလီၤဒၣ်ကွံာ်အဂီၢ်, အသုတကဲထီၣ်တၢ်စူၢ်တၢ်ပျၢ်အဂီၢ်န့ၣ် တၢ်ကစီၣ် တၢ်အဲၣ်တၢ်တူၢ်ထူတဲဝဲဒၣ် ခီဖျိလၢကယဲၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်တက့ၢ်. ဒီးသရၣ်ဖးဒိၣ် ပတၢ်သးခုကစီၣ် အပှၤအခိၣ်ဒ်မ့ၢ်ဖုသရၣ်ယူဒၤသၣ်, ပသရၣ်ယူဒၤသၣ်စံးဝဲ, တၢ်သးခုကစီၣ် တၢ်သးခုကစီၣ်န့ၣ် တချုးလၢပတဲအီၤဒံးဒၣ်လဲာ်န့ၣ် အိၣ်ပာ်ဆၢဒီးအစိကမီၤလံ. တၢ်သးခုကစီၣ်န့ၣ် တချုးလၢပတဲပှၤဂၤဒၣ်လဲာ် အစိကမီၤအိၣ်ပာ်ဆၢလံ. တဲစ့ၢ်ကီးဒီး တၢ်စိတၢ်ကမီၤဝဲန့ၣ် ကမၤစၢၤပှၤဒီး, အဃိဒီးပသရၣ်ယူဒၤသၣ်တဲဒီး အဃိဒီး တၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်န့ၣ် မ့ၢ်တၢ်မၤဂၢၢ်မၤကျၢၤကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. အဃိဒီးပဝဲပှၤမၤတၢ်သးခုကစီၣ် အတၢ်အိၣ်မူန့ၣ် ပှၤထိၣ်ဟူးထိၣ်ဂဲၤ တၢ်သးခုကစီၣ်အတၢ်ဖံးတၢ်မၤလီၤ. အဃိဒီးပှၤလၢအထိၣ်ဟူးထိၣ်ဂဲၤတၢ်သးခုကစီၣ် ပဝဲနၤယၤကိးဂၤဒဲးန့ၣ် တၢ်တမံၤန့ၣ် ပကဘၣ်ပာ်စီဆှံသးလၢလၢပှဲၤပှဲၤ, အသက်တာကို အပြည့်အဝ ဆက်ကပ်သူ ဖြစ်ရမည်. ဘၣ်ပာ်စီဆှံပသးလၢလၢပှဲၤပှဲၤ. ခံမံၤတမံၤ, မူဒါလၢဘၣ်တၢ်ဟ့ၣ်လီၤပှၤန့ၣ် ကဘၣ်ပာ်လီၤသးခူတလ့ၢ်, ဒီးမၤအီၤတုၤလီၤတီၤလီၤ, ပေးအပ်သောတာဝန်များကို တည်ကြည်သောစိတ်နှင့် ပြည့်ပြည့်ဝဝ လုပ်ဆောင်ရမယ်. ဖဲန့ၣ် သးပှၢ်မုၣ်ခိၣ်နၢ်တဂၤတဲဝဲဒ်အံၤ, ပဘၣ်ဟ့ၣ်က့ၤ တၢ်ခွဲးတၢ်ယာ်ဆူပလီၢ်ခံစိၤ ပဆၢပသွဲၣ်အသီတဖၣ်လီၤ. အဝဲတဲဝဲဒၣ် နေရာပေးခြင်း မဟုတ်ဘူး, တာဝန်ပေးခြင်း ဖြစ်ရမယ်. ခီဖျိတမ့ၢ်လၢပဟ့ၣ်တၢ်လီၢ်ဘၣ်, ပဘၣ်ဟ့ၣ်မူဒါ, ပမ့ၢ်ဟ့ၣ် ခီဖျိ ဒ်မ့ၢ်ခီဖျိအတၢ်အိၣ်မူ ပမ့ၢ်ဟ့ၣ်အီၤတၢ်လီၢ်န့ၣ် ကအိၣ်မူလၢတၢ်လီၢ်, ပဘၣ်ဟ့ၣ်မူဒါဒဲး. အဃိဒီး ပသ့ၣ်ညါလီၤ, မူဒါလၢဘၣ်တၢ်ဟ့ၣ်အီၤပှၤန့ၣ် ဘၣ်ပာ်အီၤပသးခူတလ့ၢ် မၤအီၤတုၤလီၤတီၤလီၤ. လၢခံတခါန့ၣ် လၢတၢ်သးခုကစီၣ်အတၢ်ဖံးတၢ်မၤန့ၣ် ပကဘၣ်သူၣ်ဆၢသးဆၢလၢမူဒါတၢ်မၤအဖီခိၣ်, စိတ်ဝင်စားမှု, လၢတၢ်သးခုကစီၣ်အတၢ်ဖံးတၢ်မၤန့ၣ် ပကဘၣ်အိၣ်ဒီးတၢ်သးဆၢ, စိတ်ဝင်စားမှု, ဒီးဒ်န့ၣ်အသိးန့ၣ် ခီဖျိပကဘၣ်အိၣ်ဒီး ခီဖျိတၢ်အိၣ်မူလၢအပာ်စီဆှံသးန့ၣ်လီၤ. အဃိဒီးပမ့ၢ်မၤတၢ်သးခုကစီၣ်ဒ်န့ၣ်န့ၣ် တၢ်ကွဲးတဘီတဲဝဲဒၣ် ပှၤမၤတၢ်သးခုကစီၣ်တဂၤအံၤ အတၢ်အိၣ်မူအတီန့ၣ် တဖုၣ်လီၤဝဲနီတဘျီဘၣ်. နမ့ၢ်မၤတၢ်သးခုကစီၣ်, နမ့ၢ်မၤထိၣ်ဟူးထိၣ်ဂဲၤတၢ်သးခုကစီၣ်န့ၣ် နကဘၣ်ပာ်စီဆှံသးလၢလၢပှဲၤပှဲၤ. မူဒါလၢဘၣ်တၢ်ဟ့ၣ်လီၤနၤန့ၣ် နကဘၣ်ပာ်လီၤသးခူတလ့ၢ်ဒီးမၤအီၤတုၤလီၤတီၤလီၤ. ဒီးလၢခံတခါန့ၣ် ကဘၣ်သူၣ်ဆၢသးဆၢလၢမူဒါတၢ်မၤအဖီခိၣ်. ပှၤမၤတၢ်သးခုကစီၣ်တဂၤဒ်သိးအံၤန့ၣ် ခီဖျိလၢမၤတၢ်သးခုကစီၣ်အဃိန့ၣ် အတၢ်အိၣ်မူအပတီၢ်န့ၣ် တဖုၣ်လီၤနီတဘျီဘၣ်. အဝဲန့ၣ်ပာ်ဖျါထီၣ်ဝဲဒၣ်စ့ၢ်ကီးလီၤ. ယဖးဘၣ်လံာ်ဘိတဘီ တၢ်ကွဲးဒ်အံၤလီၤ. ပထမထောင်စုနှစ် ဥရောပနိုင်ငံများသည် ကြွယ်ဝချမ်းသာသောနိုင်ငံများ ဖြစ်တယ်။ ဘာဖြစ်လို့ ကြွယ်ဝ ဘၣ်မနုၤအဝဲသ့ၣ်ဘၣ်ကဲဒိၣ်ထူးတီၤလဲၣ်, မ့ၢ်လၢမၤတၢ်သးခုကစီၣ်အဃိလီၤ. ဒီးလၢခံတခါန့ၣ် ဒုတိယထောင်စုနှစ် န့ၣ် အနောက်နိုင်ငံများသည် ချမ်းသာကြွယ်ဝသောနိုင်ငံများ ဖြစ်တယ်။ ဘာကြောင့်လဲဆိုတော့ မၤတၢ်သးခုကစီၣ်အဃိလီၤ. တတိယထောင်စုနှစ် ကမ့ၢ်ပပှၤကလုာ်ဧါ. တတိယထောင်စုနှစ် ပကအိၣ်လၢဖဲလဲၣ် ပဆၢပသွဲၣ်လၢခံန့ၣ် ကမၤတၢ်သးခု, အဃိဒီးမၤတၢ်သးခုကစီၣ်စုာ်စုာ်, ထိၣ်ဟူးထိၣ်ဂဲၤတၢ်သးခုကစီၣ်စုာ်စုာ်, ဒ်ပတဲလၢထါအသိးန့ၣ်, ဒီးပထမထောင်စုနှစ် ဥရောပနိုင်ငံ ချမ်းသာကြွယ်ဝတဲ့နိုင်ငံ, မၤတၢ်သးခုကစီၣ်အဃိ, ဒုတိယထောင်စုနှစ် အနောက်နိုင်ငံများ ချမ်းသာကြွယ်ဝသောနိုင်ငံ, မၤတၢ်သးခုကစီၣ်အဃိလီၤ. တတိယထောင်စုနှစ် ပဝဲပှၤကလုာ်န့ၣ် ပတၢ်အိၣ်မူအတီန့ၣ် တစးလီၤနီတဘျီဘၣ်. ဖဲတဲအသိးလီၤ. ပမ့ၢ်မၤဒ်န့ၣ်ဒီး ပမၤတၢ်သးခုကစီၣ်တဂၤအံၤ အတၢ်အိၣ်မူအတီန့ၣ် တဖုၣ်လီၤဝဲနီတဘျီဘၣ်စ့ၢ်ကီးန့ၣ်လီၤ. အဃိဒီး ပဝဲပှၤမၤတၢ်သးခုကစီၣ် ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး, တၢ်တမံၤန့ၣ် ပကဘၣ်ပာ်လုၢ်ပာ်ပှ့ၤလီၤက့ၤပသး ကိုယ့်ကိုယ်ကို တန်ဖိုးထား, ခံမံၤတမံၤန့ၣ် ပကဘၣ်ပာ်လုၢ်ပာ်ပှ့ၤပှၤမၤသကိးတၢ်တဖၣ်, သၢမံၤတမံၤန့ၣ် ပကဘၣ်ပာ်လုၢ်ပာ်ပှ့ၤတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. အဃိဒီးလၢပမၤတၢ်သးခုကစီၣ်အတၢ်ဖံးတၢ်မၤအဃိန့ၣ် ပဝဲပမ့ၢ်ကွၢ်က့ၤ Martin Luther King တဲဝဲဒၣ် မင်းမပြန်နိုင်ရင် ပြေးပါ။ မင်းမပြေးနိုင်ရင် လျှောက်ပါ။ မင်းမလျှောက်နိုင်ရင် တွားသွားပါ။ အဓိက မင်းအရှေ့ရောက်နေဖို့ အရေးကြီးတယ်။ တၢ်သးခုကစီၣ်တၢ်ဖံးတၢ်မၤပာ်အီၤန့ၣ် ပမၤအီၤန့ၣ် ပလီၤဘှံးလီၤတီၤအါမး, နာ်သက့ဒီး နယူမ့ၢ်တကဲန့ၣ် ဟးလံနခီ, နယူမ့ၢ်တကဲန့ၣ် ဃ့ၢ်, နဃ့ၢ်မ့ၢ်တကဲန့ၣ် ဟးလံနခီ, နဟးလံနခီမ့ၢ်တကဲန့ၣ် ပှာ်ဒီးလဲၤအီၤ, ဒ်သိးနတၢ်အိၣ်မူကလဲၤတၢ်ဆူညါအဂီၢ်လီၤ. အခီပညီန့ၣ် ယယူတကဲလၢၤကွၢ် ယဒံးဆှံတပာ်လီၤဘှံးလီၤ နမ့ၢ်အိၣ်ဒ်န့ၣ်န့ၣ် နကအိၣ်တီၢ်လၢပှၤလီၢ်ခံစဲးတလဲာ်လီၤ. အဃိဒီးအဝဲန့ၣ်မ့ၢ် တဂီၤညါတၢ်ကစီၣ်လၢဒုးသ့ၣ်နီၣ်ထီၣ်က့ၤပှဲၤ တဂၤဘၣ်တဂၤအဃိန့ၣ်လီၤ. အဃိဒီးခံစီၤပၤအဆၢဒိၣ် 4 အဆၢဖိ 24 န့ၣ်, ဒီးဂီၤကးကသ့ၣ်ယီၤဒီးစံးဘၣ်အခ့အပှၤ, နီၣ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. တၢ်ဘျုးဒိၣ်မး.